လၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီး ဒီပုၢ်ဒီဝဲၢ်သ့ၣ်တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ R2K Radio အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် R2K ကွဲးလီၤဝဲဒၣ် ကအိၣ်ဝဲဒၣ်ဖဲ 45 ပနံး တနၣ်ရံၣ်တတုၤတဝါဒံးဘၣ်. အတၢ်ကစီၣ်ခိၣ်တီန့ၣ် ကွဲးလီၤဝဲဒၣ် ပယီၤသုးကီၣ်ကးအသုး ဟဲတ့ၢ်လီၤမ့ၣ်ပိၢ်ဖဲကီးတရံး ပ့ၤယဲၣ်သဝီ တၢ်သိၣ်လိကၠိအပူၤအဃိ ဖိသၣ်တစှၤန့ၢ်လွံၢ်ဂၤဘၣ်သံဝဲ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်လၢပယီၤသုးတဒူၣ်အံၤပှၤ အဝဲဟူးထီၣ်ဟူးထီၣ်ဟးတၢၤလီၤမ့ၣ်ပိၢ်လၢကၠိ, ဟးတၢၤလီၤမ့ၣ်ပိၢ်လၢသီခါဖၠါ ဟးတၢၤလီၤမ့ၣ်ပိၢ်လၢပှၤသဝီပူၤ, တၢ်တခါအံၤ ယဆိကမိၣ်သး နဘီတသံလၢၤဘၣ်. ကဲထီၣ်တၢ်သကဲးပဝးလၢတဂ့ၤတဝါဘၣ်ဖးဒိၣ်တခါညါ, မ့ၢ်ဝဲဒၣ်တၢ်သူၣ်ဆ့အဲၣ်တၢ်သးဆ့အဲၣ်, တၢ်မၤနၢၤအီၣ်ဃီၣ် တၢ်မၤလ့ၤတုၤလ့ၤတီၤပှၤကလုာ်အဆွေအမျိုးတဒူၣ်စ့ၢ်ကီးလီၤ. တၢ်မၤတခါအံၤ, တၢ်ကစီၣ်တခါအံၤန့ၣ်ဒီး R2K ကွဲးလီၤဝဲဒၣ်ဖဲတနံၤညါအံၤလီၤ. ဖဲ 10 6 2025 န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ ကွဲးလီၤဝဲဒၣ်ဖဲလါယူၤ 9 သီနံၤ မုၢ်ထူၣ် 12 နၣ်ရံၣ်, မုၢ်ထူၣ် 12 နၣ်ရံၣ် 30 မံးနံး အဆၢကတီၢ် အဝဲဒၣ်ပယီၤသုးကီၣ်ကးအသုးဟဲတ့ၢ်လီၤမ့ၣ်ပိၢ်ဆူ KNU ကညီဒီကလုာ်စၢဖှိၣ်ကရၢ သုးက့ 6 ကီးတရံး ဝ့ၢ်မုၢ်နုာ်တကပၤ ပ့ၤယဲၣ်သဝီတၢ်သိၣ်လိကၠိပူၤအဃိ ဖိသၣ်ဒီးသရၣ်မုၣ်ပၣ်ဃုာ်လွံၢ်ဂၤ ဘၣ်သံဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ထံၣ်ဧါန့ၣ် တၢၤလီၤဝဲဒၣ်မ့ၣ်ပိၢ်တဘျီညါအံၤန့ၣ်ဒီး လၢတၢ်သိၣ်လိကၠိအပူၤ သဝီဃီန့ၣ် ကိးဝဲဒၣ်လၢ ပ့ၤယဲၣ်သဝီ, သဝီတဖျၢၣ်အံၤ တနၢ်ဟူဘၣ်နီတခီဘၣ်. ယဆိကမိၣ်သးပှၤလၢအကွၢ်ယတၢ်ကစီၣ်တနီၤဒုးက နၢ်ဟူဘၣ်ဝဲဒၣ်ဒၣ်ခီ ဒီးဘၣ်သံဝဲဒၣ် ပှၤကၠိဖိ ဒီးသရၣ်မုၣ်ခဲလၢာ်န့ၣ် လွံၢ်ဂၤန့ၣ်လီၤ. အဝဲန့ၣ်ဒီး မ့ၢ်ဝဲဒၣ်တၢ်ကစီၣ်လၢအလီၤသးအုး ဒီးလၢအလီၤသးဘၣ်ဒိဖးဒိၣ်တခါကဒီး, ပှၤဖိဒံဖိသၣ်ဒီးသရၣ်မုၣ်သ့ၣ်တဖၣ် တမ့ၢ်ပှၤစိာ်တၢ်စုကဝဲၤဘၣ်, တမ့ၢ်ပှၤအိၣ်ဒီးအဒုၣ်အဒါဘၣ်, မ့ၢ်ပှၤသိၣ်လိ နဲၣ်လိ ဖိဒံဖိသၣ်သ့ၣ်တဖၣ် လၢကအိၣ်ဒီးတၢ်သ့ၣ်ညါနၢ်ပၢၢ် ကသ့ကွဲးကသ့ဖး ကအိၣ်ဒီးတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အဂီၢ် ဘၣ်တၢ်မၤသံကလီကွံာ်အီၤလၢပယီၤသုး လၢအတကျိးပျုၤတကျိးစှၤလၢအအၢအသီသ့ၣ်တဖၣ်အံၤ မ့ၢ်တၢ်လၢအလီၤသူၣ်ဘၣ်ဒိလီၤသးဘၣ်ဒိဒိၣ်မးန့ၣ်လီၤ. တၢ်ကစီၣ်ကွဲးကဒီးဝဲ သဝီန့ၣ် အိၣ်ကၠီၤစုၤယံာ်ဒီးကီးတရံးဝ့ၢ် ဒီးကြုတုဝ့ၢ် လၢတၢ်ဒုးကဲထီၣ်အလီၢ်န့ၣ်လီၤ. တၢ်ဒုးကဲထီၣ်သးတအိၣ်ဘၣ်, ပှၤဖီၣ်စုကဝဲၤကရၢတဖုမးတအိၣ်ဘၣ်, ဖိသၣ်တဖၣ်ဒီးသရၣ်မုၣ်တဖၣ် ဘၣ်ဒိဘၣ်ထံးအါမးလီၤ. အဂ့ၢ် လီၢ်ကဝီၤဖိတဂၤစံးဝဲဒၣ်န့ၣ်လီၤ. ထံၣ်ဧါန့ၣ် တၢ်ကစီၣ်ပာ်ဖျါဝဲဒၣ်လၢတဲဝဲဒၣ်သဝီတဖျၢၣ်အံၤန့ၣ် ခီနီၤ သဝီတဖျၢၣ်အံၤ သဝီပဲယဲၢ်တဖျၢၣ်အံၤန့ၣ် အအိၣ်တဘူးလိာ်သးဒီးကီးတရံးဘၣ်, အအိၣ်တဘူးလိာ်စ့ၢ်ကီးအသးဒီးကြုတုဘၣ်တဲဝဲ, မ့မ့ၢ်လၢကီးတရံးဒီးကြုတုဒီး တဲဝဲဒၣ်လၢပနၢ်ပၢၢ်သ့, ဘၣ်မနုၤအဃိသတးလဲၣ် မ့ၢ်တၢ်ဒုးတၢ်ယၤအလီၢ်, အအံၤန့ၣ် အအိၣ်တဘူးလိာ်သးဒီးကီးတရံးဒီးကြုတုဘၣ်. တၢ်လီၢ်ဝဲန့ၣ် တၢ်ကစီၣ်တဲဝဲဒၣ်လၢပှၤဖီၣ်တၢ်စုကဝဲၤတအိၣ်ဘၣ်, တဲဝဲတၢ်ဒုးတၢ်ယၤတအိၣ်ဘၣ်. အဃိသတးဒီးန့ၣ် လဲၤတၢၤလီၤဝဲဒၣ်မ့ၣ်ပိၢ်, မ့မ့ၢ်လၢသရၣ်ဒီးသရၣ်မုၣ်သ့ၣ်တဖၣ်ဒီးပှၤဖိသၣ်န့ၣ် ဘၣ်ဒိအါမး တဲဝဲဒၣ်ကကန့ၣ်, ဒီးလၢအလီၤဘၣ်လၢအဘၣ်ဒိဘၣ်ထံးသ့ၣ်တဖၣ်အကျါဒီး မ်အသုတဘၣ်က့ၤတၢ်နီတမံၤတဂ့ၤ, ကဘျိၣ်က့ၤကဘျါက့ၤဘၣ်ဒၣ်ဝဲ, တၢ်တခါအံၤမ့ၢ်တၢ်ကစီၣ်လၢအလီၤသူၣ်အုးသးကးဒိၣ်မး, တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ, ခီဖျိသုးကီၣ်ကးအသုး ဟဲတ့ၢ်လီၤမ့ၣ်ပိၢ်အဃိ ဖိသၣ်ခံဂၤ ဒီးသရၣ်မုၣ် ပၣ်ဃုာ်ခဲလၢာ်လွံၢ်ဂၤသံဝဲဝံၤ တၢ်သံတၢ်ပှၢ်တဖၣ်အိၣ်အါထီၣ်သ့အဂ့ၢ်, ဒီးမ့မ့ၢ်ပှၤဘၣ်ဒိဘၣ်ထံးတဖၣ်တခီ အိၣ်ထီၣ်တုၤ 15 ဂၤအသိး, ပှၤလၢဘၣ်ဒိဘၣ်ထံးဆူၣ်ဆူၣ်ကိၢ်ကိၢ်စ့ၢ်ကီး အိၣ်ဝဲအဂ့ၢ် လီၢ်ကဝီၤဖိတနီၤစံးဝဲန့ၣ်လီၤ. ပှၤဖိသၣ်ဒီးသရၣ်မုၣ်သံဝဲဒၣ်လွံၢ်ဂၤ, ဝံၤဘျီန့ၣ်ဒီး ပှၤလၢအဘၣ်ဒိ 15 ဂၤအကျါန့ၣ် တဲဝဲဒၣ်လၢ ဘၣ်ဒိနးဒိၣ်မး အသးသမူန့ၣ်အိၣ်လၢတၢ်ဘၣ်ယိၣ်အပူၤ, အခီပညီအဲၣ်ဒိးတဲဝဲဒၣ်လၢကတုၤလၢတၢ်သံတၢ်ပှၢ်န့ၣ် ကဲထီၣ်ဝဲဒၣ်အသးသ့စ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ်ဒုၣ်ဒါပယီၤ အတၢ်ဖံးတၢ်မၤလၢ ဟဲမၤဝဲဒၣ်လၢပထံလီၢ်ကီၢ်ပူၤသ့ၣ်တဖၣ် ဆူမဲာ်ညါ တၢ်ကစီၣ်ကွဲးကဒီးဝဲ တဲဝဲဒၣ်ဖဲအပူၤကွံာ်လါအ့ဖြ့ၣ် 2 နွံ 1 နွံ အတီၢ်ပူၤလံၤလံၤန့ၣ် တၢ်ဒုးတဖၣ်ကဲထီၣ်တ့ၢ်အသးတပယူာ်ဃီ လၢ သုးက့ 6 ကီးတရံးကီၢ်ဆၣ်အပူၤ ကီးတရံးဒီးကြုၢ်တုဝ့ၢ်အကပၤ မ့ၢ်အကပၤ ဘၣ်ဆၣ်အခဲအံၤ ပဲယဲၢ်သဝီ လၢတၢ်ဟဲတ့ၢ်လီၤမ့ၣ်ပိၢ်အံၤန့ၣ် အိၣ်ကၠီၤစုယံာ်ဒီးဝ့ၢ်တဖၣ်, ဒီးသဝီအံၤန့ၣ် အိၣ်ဝဲဒၣ်ဖဲကီးတရံး ဒီးကဲးမယီ ကီၢ်ဆၣ်အဆၢအဂ့ၢ် လီၢ်ကဝီၤဖိတဖၣ်စံးဝဲန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးတၢ်ကစီၣ်တခါအံၤန့ၣ် R2K ဘၣ်ဒီးလဲၤဟံးန့ၢ်ဝဲဒၣ်လၢ The Irrawaddy အတၢ်ကစီၣ်တဘျီကဒီး အဝဲဒၣ် ဟဲကွဲးဖျါဒုးသ့ၣ်ညါပဝဲဒၣ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး မ့ၢ်ကဒီးဝဲဒၣ်တၢ်သးအုးအကစီၣ်တခါ လၢကဲထီၣ်ကဒီးဝဲဒၣ်အသးလၢပထံလီၢ်ကီၢ်ပူၤလၢအပူၤကွံာ် ပနၢ်ဟူဘၣ်လၢပသုးက့ဟီၣ်ကဝီၤတဘ့ၣ်အပူၤစ့ၢ်ကီး တၢၤလီၤဝဲဒၣ်မ့ၣ်ပိၢ်လၢပှၤဖျီသးအလီၢ်န့ၣ်ဒီး သံဃုာ်ဒီးတလးမုၢ်ပိာ်မုၣ်, တၢ်ဝဲန့ၣ် မၤတဘၣ်ဘၣ်တၢ်အံၤ, ကွၢ်လၢတၢ်ဂီၤပူၤန့ၣ်ဒီး ပှၤဖိဒံဖိသၣ်သ့ၣ်တဖၣ် အကၠိဟးဂီၤစ့ဃ့ ဝံၤဘျီန့ၣ်ဒီး ပှၤဒၢးခိၣ်လီၤမုၢ်လီၤပှီၢ် ဒီးတၢ်လၢအလီၤဆိကမိၣ်တခါန့ၣ် မ့ၢ်ဝဲဒၣ်တၢ်လီၢ်လၢတၢ်ဒုးတၢ်ယၤတအိၣ်ဘၣ် တဲဝဲဒၣ်ပှၤသုးဖိတဂၤမးတအိၣ်ဘၣ်. ဘၣ်ဆၣ်သနာ်က့ဒီးပယီၤသုး လၢတၢ်သူၣ်တလိၤသးတဘျၢဘၣ် လဲၤတ့ၢ်လီၤဝဲဒၣ်မ့ၣ်ပိၢ် ဘၣ်သံဝဲဒၣ်ပှၤဖိဒံဖိသၣ်ဒီး ကၠိသရၣ်သ့ၣ်တဖၣ် ခဲလၢာ်လွံၢ်ဂၤ ဒီးပှၤဘၣ်ဒိ 15 ဂၤ လၢတၢ် 15 ဂၤအကျါန့ၣ် တဲဝဲဒၣ်အသးသမူအိၣ်လၢတၢ်လီၤဘၣ်ယိၣ်အပူၤစ့ၢ်ကီးန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် R2K အတၢ်ကစီၣ်လၢကွဲးလီၤဃာ်ဝဲဒၣ်ဖဲတၢ်တဂီၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါ တမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.